ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တဟါညါအံၤ ယဟံးန့ၢ်တၢ်ကစီၣ်လၢ Thai TV2 အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် Thai TV2 ကွဲးလီၤဝဲဒၣ်ခိၣ်တီ တဲဝဲဒၣ်လၢ ด่วน อิหร่านเกณฑ์ทหารทัพล้านชีวิต ท้าชนนาวิกโยธินพญาอินทรี ลั่นเตรียมฝังทหารมะกันลงหลุมขุมนรก ชาวเน็ตผวา สงครามโลกใกล้มาแล้ว အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Iran ပှၤ ဃ့ၢ်ဃီၣ်ထီၣ်ဝဲဒၣ်အသး အဝဲကိးဝဲဒၣ်အပှၤသုးဖိခဲလၢာ်န့ၣ် အဂၤတကကွဲၢ်တဲဝဲဒၣ်, မ့ၢ်အသုးနီၣ်ဂံၢ်အိၣ်တုၤန့ၣ်အဒုးပတဲတဘၣ်ဘၣ်နီၤ, ဘၣ်ဆၣ်နာ်က့ဒီးတဲဝဲဒၣ် ကတီၤဃာ်ဝဲဒၣ်အပှၤသုးဖိအဂၤတကကွဲၢ်, အိၣ်ခိးတူၢ်လိာ်ဝဲဒၣ်အမဲရကၤသုး Navy SEAL သ့ၣ်တဖၣ်န့ၣ် လၢကလဲၤထီၣ်ဝဲဒၣ် လၢ Iran အကီၢ်ပူၤ, ကွၢ်ဖဲကထီၣ်တတီၤတီၤန့ၣ် လၢကိးခိၣ်ဧါလၢ Iran အကီၢ်ပူၤဧါန့ၣ်, တဲဝဲဒၣ်လၢပအိၣ်ကတီၤဃာ် ပသုးဖိအဂၤတကကွဲၢ်အံၤန့ၣ်, ဒ်သိးဒီး ပကဆှၢနုာ်ဝဲဒၣ်အမဲရကၤသုးသ့ၣ်တဖၣ်န့ၣ် က့ၤလီၤဆူလၢရၤပူၤန့ၣ်လီၤ. ပှၤတဆီၣ်လီၤသးနီတစဲးဘၣ်. အဃိသတးဒီးန့ၣ်ဒီး ပှၤလၢအလူၤပိာ်ထွဲတၢ်ကစီၣ်သ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘှီတၢ်ရၤနၤ, ဘၣ်ယိၣ်ဝဲဒၣ်လၢ တၢ်ဒုးဖးဒိၣ် သၢဘျီတဘျီ ကစးထီၣ်ဘၣ်ဖုးအသးသ့ၣ်သ့ၣ် တဲဝဲဒၣ်ကန့ၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 27 3 2026 ဖဲအပူၤကွံာ် 2 နၣ်ရံၣ်, ပာ်လီၤဖဲ 3 နၣ်ရံၣ် ခဲခါအံၤဃီန့ၣ်ဒီး မုၢ်ဃ့ၢ်လီၤ 3 နၣ်ရံၣ်တခီလံ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ เตหะรานประกาศระดมพลครั้งประวัติศาสตร์กว่า 1 ล้านนาย เตรียมรับแรงกระแทกจากพญาอินทรี အဝဲန့ၣ် မ့ၢ်ဝဲဒၣ်တၢ်ကစီၣ်ကွဲးဝဲဒၣ်လၢ Iran ကတဲာ်ကတီၤဃ့ၢ်ဃီၣ်ထီၣ်ဝဲဒၣ်အသုးခဲလၢာ်န့ၣ် အဂၤတကကွဲၢ်, အိၣ်ခိးတူၢ်လိာ်ဝဲဒၣ်လၢတၢ်ကကဲထီၣ်ဘၣ်သး, တၢ်ကကဲထီၣ်ဘၣ်ဖုးအသးတမံၤမံၤဒီး အမဲရကၤသုးန့ၣ်လီၤ. တၢ်ကစီၣ်န့ၣ် ပှၤလၢအပာ်ဖျါတၢ်န့ၣ် မ့ၢ်ဝဲဒၣ် Tasnim အတၢ်ကစီၣ်လၢအမ့ၢ်ဝဲဒၣ် Iran အထံအကီၢ်တၢ်ကစီၣ်, Tasnim အတၢ်ကစီၣ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်ကကးအံၤ တဲဝဲ ตีแผ่ภาพคลื่นคนหนุ่มสาวชาวอิหร่าน ตบเท้าเข้าสมทบกองกำลังพิทักษ์ปฏิวัติและกองทัพบก တၢ်ယကွၢ်လံ အသုးအနီၣ်ဂံၢ်ဒီးတတုၤဘၣ် ဘၣ်ဆၣ်နာ်က့ဒီးန့ၣ်ဒီး အိးထီၣ်ဝဲဒၣ်တၢ်ခွဲးတၢ်ယာ် လၢပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ကလဲၤနုာ်လီၤကဲဝဲဒၣ်သုးတဲဝဲ, အဃိသတးဒီးန့ၣ်ဒီး Tasnim အတၢ်ကစီၣ်န့ၣ်ဒုး ပှၤဒိလီၤဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ်ဒုး လဲၤပတံထီၣ်သးလၢကကဲသုး တဲဝဲဒၣ် ကကဲဝဲဒၣ် IRGC အသုး ဝံၤဘျီန့ၣ်ဒီး ကွဲးဝဲဒၣ် แม่ทัพใหญ่ลงพื้นที่ประชิดชายแดน ลั่นวาจาเปลี่ยนแผ่นดินเกิดให้เป็นขุมนรก ฝังกลบทหารอเมริกัน Iran အသုးခိၣ်ဖးဒိၣ် လဲၤနုာ်လီၤဝဲဒၣ်လၢထံဆၢကီၢ်ဆၢန့ၣ် ဒီးဟ့ၣ်လီၤဝဲဒၣ်တၢ်ကတိၤတဲဝဲဒၣ်တၢ်လီၢ်ဖဲအံၤသ့ၣ်တဖၣ်အံၤန့ၣ် ပကဒုးကဲထီၣ်ဝဲဒၣ်လရာ်ပူၤ လၢအမဲရကၤသုးအဂီၢ်န့ၣ်လီၤ. ပှၤဒ်သိးဒီးယတဲန့ၣ်လီၤ, တဂၤဒူဒီးတဂၤဒူဒီး, ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ วอชิงตัน ไม่ได้ขู่แค่ลมปาก ทำเนียบขาวสั่งเคลื่อนพลนาวิกโยธิน 5,000 นาย จากโอกินาวาและแคลิฟอร์เนีย ผนึกกองพลร่วมที่ 82 อีก 2,000 ชีวิต ลงจอดตะวันออกกลาง အဝဲဒၣ်ဘၣ်ဆၣ်သနာ်က့ တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤလၢ Washington တပၤဒုး တမ့ၢ်လၢအသုဝဲသ့ၣ်တဖၣ် ပြိကလံၤပြိသီၣ်ဂီၤခီလီလီဘၣ်. အမဲရကၤသုးလၢအအိၣ်ဝဲဒၣ်လၢ Okinawa လၢကပၤကီၢ်သ့ၣ်တဖၣ် ဒီး California ခဲလၢာ်န့ၣ်ဒီး အဂၤ 5,000 န့ၣ် တၢ်ကလုၢ်လီၤလၢအသုဝဲသ့ၣ်တဖၣ်န့ၣ် ဘၣ်က့ၤမၤစၢၤဝဲဒၣ်သုးနီၣ်ဂံၢ် 82 ဖဲန့ၣ်န့ၣ်အဂၤ 2,000 အသုဝဲသ့ၣ်တဖၣ်န့ၣ် လဲၤဝဲဒၣ်လၢမုၢ်ထီၣ်ခၢၣ်သး အိၣ်ကတဲာ်ကတီၤဃာ်အသးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ สื่อรัสเซีย RIA Novosti အဝဲဒၣ်ကွဲးဝဲ จับสัญญาณเครื่องบินลำยักษ์ C-17A ของกองทัพสหรัฐ บินโฉบน่านฟ้า UAE ทิ้งตัวดิ่งระดับและตีโค้งแคบเหนือแหล่งน้ำมัน อากัปกิริยานี้ชัดเจนถึงการซ้อมดรอปเสบียง เตรียมรุกคืบภาคพื้นดิน လၢအဝဲအဝံသးစူၤလၢ Russia အတၢ်ကစီၣ် RIA Novosti အဝဲပာ်ဖျါထီၣ်ဝဲဒၣ်လၢအမဲရကၤကဘီယူၤတီတၢ်ဖးဒိၣ်တဘ့ၣ်ကိးဝဲဒၣ် C-17A အဝဲယူၤဝဲဒၣ် တဘူးတယံၤဒီးမူကပိာ်လိၤဘၣ် လၢ UAE အကီၢ်န့ၣ် ဒိဝဲဒၣ်န့ၣ် တၢ်ဂီၤန့ၣ် ပကတဲကလဲၣ် မၤသးဒ်သိးဒီးကဘီယူၤန့ၣ် ဘူးကကၠီၣ်လီၤတကၠီၣ်လီၤဘၣ် က့ၤယူၤထီၣ်ကဒါဒီး အဝဲန့ၣ်မ့ၢ်ဝဲဒၣ်တၢ်ယူၤလိထီၣ်တဲဝဲဒၣ် လၢကစုၣ်လီၤတၢ်ဖိတၢ်လံၤမ့တမ့ၢ်ဘၣ်ခီ မ့ၢ်ပှၤကတ့လီၤပှၤသးတခါခါ အဝဲန့ၣ် တဲဝဲဒၣ်မ့ၢ်ဝဲဒၣ်အမဲရကၤသုးတၢ်ကတဲာ်ကတီၤထီၣ်အသး အတၢ်စံၣ်လိန့ၣ်လီၤ. မ့ၢ်ဘၣ်ကွၢ်လၢ Russia အတၢ်ကစီၣ် Novosti ကွဲးဝဲဒၣ်န့ၣ် ဒုးဘၣ်ဒီးတၢ်တခါအံၤ အမဲရကၤတပြိကလံၤပြိသီၣ်ဝဲဘၣ်စ့ၢ်ကီး ကမၤတၢ်တၢ်အံၤ ကွဲးကဒီးဝဲဒၣ်ဆူမဲာ်ညါ တဲဝဲ Donald Trump ซื้อเวลาด้วยการประกาศขยายเส้นตาย ชะลอการถล่มโรงไฟฟ้าอิหร่านออกไปอีก 10 วัน ဖဲအပူၤကွံာ်န့ၣ်ဒုး ပထံၣ်ဘၣ်လၢအမဲရကၤကီၢ်ခိၣ် Donald Trump အဝဲသုးယံၤထီၣ်ဝဲဒၣ် တၢ်ဆၢကတီၢ်လၢတခးဝဲဒၣ် Iran အလီၢ်မ့ၢ်လီၢ်ဒံးဘၣ် မၤယံၤထီၣ်ဝဲဒၣ်တၢ်ဆၢကတီၢ်ဒီးအသီ 10 ဝံၤဘျီန့ၣ် တဲဝဲ แต่การพักรบนี้คุ้มครองแค่แท่นขุดเจาะพลังงาน สื่อสายลึกอย่าง Axios กางโพยลับเพนทากอน ชี้แจงแผนหมัดน็อค Final Blow กองทัพสหรัฐล็อกเป้ายึดเกาะคาร์ก หัวใจส่งออกน้ำมันของอิหร่าน หวังเผด็จศึกขั้นเด็ดขาด တၢ်ကစီၣ်န့ၣ် ကွဲးဝဲဒၣ် တဲဝဲဒၣ်အဝဲအံၤန့ၣ် ဖဲတၢ်ပတုာ်ဝဲဒၣ် တၢ်ခးအခီပညီန့ၣ် တလဲၤခးဟးဂီၤဝဲဒၣ် Iran အလီၢ်မ့ၢ်အလီၢ်ဘၣ်အသီ 10 န့ၣ် ကဲဝဲဒၣ်တၢ်ပတုာ်လၢအမဲရကၤန့ၣ် ပှဲၤဒီးတၢ်ကတဲာ်ကတီၤထီၣ်အသးလီၤ. ဘၣ်မနုၤအဃိသတးလဲၣ် Axios အတၢ်ကစီၣ်န့ၣ် အဝဲပာ်ဖျါဝဲဒၣ်လၢတဲဝဲဒၣ်လၢ Pentagon လၢအမဲရကၤန့ၣ် အိၣ်ဒီး အစုခိၣ်သၣ်လၢကိးဝဲဒၣ် Final Blow လၢထိတထံၣ်ကဘၣ်ပျံၤအီထီကကဒ်န့ၣ် အမဲရကၤကတီၤဃာ်ဝဲဒၣ်လံ လၢကနုာ်လီၤသ့ဟံးဃာ်ဝဲဒၣ် ခး လၢအမ့ၢ်ကီးတဖျၢၣ်ဃီလၢယတဲဂုာ်တံၤသကိးလၢ Iran ဆှၢဟးထီၣ်သိဂီၢ်မုၢ်ဂီၢ်ပၤ တၢ်လီၢ်တတီၤန့ၣ် အဝဲန့ၣ် ဟ့ၣ်ဝဲဒၣ်တၢ်ဒိဒ်သိးဒီး Iran အသးခိၣ်မ့ၢ်န့ၣ်လီၤ. တၢ်လီၢ်တတီၤန့ၣ်လီၤ ဘၣ်တၢ်တယာ်ဝဲဒၣ်လၢ မ့ၢ်ဟူးထီၣ်ဟူးထီၣ်န့ၣ်ဒုး ကဘၣ်မၤဆိတၢ်တခါန့ၣ်လီၤ. ဘၣ်ဆၣ်သနာ်က့ဒီး ဒ်သိးဒီးယသ့ၣ်ညါန့ၣ်ဒုး Iran သနာ်က့တဲဝဲ သးလဲၤဘျၢလီၤဃာ်မ့ၣ်ပိၢ်မဒုမတၤဒီဒူၣ်လံ လၢခးအဝဲကီးတဖျၢၣ်အဖီခိၣ်န့ၣ် တၢ်ကစီၣ်ကွဲးဝဲဆူမဲာ်ညါ สองมหาอำนาจกำลังเดินหน้าเข้าหาจุดแตกหัก การเจรจาบนโต๊ะกลายเป็นเพียงฉากบังหน้า การขยับหมากบนกระดานรบจริง တဲဝဲဒၣ်လၢကီၢ်လၢအအိၣ်ဒီးသုးတၢ်စိတၢ်ကမီၤ ဒီဒူၣ်ခံဘ့ၣ်အံၤန့ၣ်ဒီး ပကတဲတ့ၢ်မးလၢတဲဝဲဒၣ် ခါခါအံၤန့ၣ်ဒုးမၤသးဒ်သိးဒီး တၢ်ကတိၤသကိးန့ၣ် လၢစပွဲဖီခိၣ်န့ၣ် အိၣ်ဒၣ်လၢတၢ်မၤ ပကတဲဒ်လဲၣ် မၤဖျါဝဲဒၣ်တၢ်လီၤ. ဘၣ်ဆၣ်သနာ်က့ဒီးလၢစပွဲဖီလာ်န့ၣ် မ့မ့ၢ်လၢခ့ပှၤသုးန့ၣ် သုးခ့ရုရုလီၤ. တၢ်မၤတၢ်ပတုာ်တၢ်ခးတဟူးတဂဲၤဒံးဘၣ်န့ၣ် အိၣ်ဒၣ်တၢ်မဲာ်ညါတၢ်လီၤ. လၢတၢ်ဖီလာ်ဘၣ်န့ၣ် တဲဝဲအဲၣ် ဟူးဘၣ်ဂီၢ်ကယၢ်ပာ်ကလာ် အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ် တၢ်ဟူးတၢ်ဂဲၤဒိၣ်ဒိၣ်မုၢ်မုၢ်တခါ ဝံၤဘျီန့ၣ် တဲဝဲဒၣ် เมื่อฝ่ายหนึ่งพึ่งพากำลังคนมหาศาล อีกฝ่ายพึ่งพายุทโธปกรณ์ล้ำสมัย การปะทะกันย่อมสร้างแรงสั่นสะเทือนไปทั่วโลก အဝဲဟ့ၣ်ဝဲဒၣ်ထိၣ်သတြီၤဝဲဒၣ်မး လၢအဝဲတပၤန့ၣ် အိၣ်ဒီးအသုးဂံၢ်ဘါအါအါဂီၢ်ဂီၢ် အခီပညီအဲၣ်ဒိးစံးဝဲဒၣ်လၢ Iran မ့မ့ၢ်လၢအဝဲတကပၤဃီန့ၣ် အိၣ်ဒီးတၢ်စုကဝဲၤလၢအပတီၢ်ထီသ့ၣ်တဖၣ် စံးတၢ်န့ၣ်မ့ၢ်အမဲရကၤ အဃိသတးဒီးန့ၣ် တဲဝဲဒၣ် ခံခီခံကပၤလၢာ်န့ၣ်ဒုး တၢ်ဒုးမ့ၢ်ကဲထီၣ်န့ၣ် ကဘၣ်ပကတဲဒ်လဲၣ် တထြူးတထြီဟီၣ်ခိၣ်ဒီတဖျၢၣ်သ့ဝဲဒၣ်န့ၣ်လီၤ. ပှၤမ့ၢ်ခးလီၤဘၣ်ဖုးသးန့ၣ်ဒုး နကွၢ်ဒီးဂ့ၤဝဲန့ၣ် အိၣ်ထဲဘူၣ်လိာ်သးကိးကပၤဒဲးလီၤ. ဘၣ်ဆၣ်သနာ်က့န့ၣ်ဒုး ယဆိကမိၣ်လၢအမဲရကၤဒုး ကမၠးဒိၣ်တစဲးဖိနၤ တဲညီလိၤလိၤ တၢ်အံၣ်စရ့လးကမၤစၢၤအီၤက့ ဒ်သိးဒီးပသ့ၣ်ညါ UAE United Arab Emirates ကမၤစၢၤအီၤက့ ဝံၤဘျီန့ၣ်ဒီး Saudi Arabia ကမၤစၢၤက့ ထံကီၢ်လၢအဂုၤအဂၤဒုး ဆိကမိၣ်ကပာ်တနီၤဒံး အဝဲမ့ၢ်တပာ်ဖျါမံၤဘၣ် ဘၣ်ဆၣ်သနာ်က့ မ့မ့ၢ်လၢ Iran ဒုးခါခါအံၤ ဒ်သိးဒီးသ့ၣ်ညါအသိးန့ၣ် အိၣ်ဒၣ်အဝဲ Russia ဆှၢန့ၢ်အသုဝဲသ့ၣ်တဖၣ်လၢတၢ်စုကဝဲၤ ဆှၢတၢ်စုကဝဲၤဘၣ်မတၤလဲၣ် တၢ်ကစီၣ်ဟးထီၣ်တခါလၢတဘၣ်တၢ် confirm ဘၣ် တဲဝဲအံၣ်စရ့လးခးလီၤဘျၢကွံာ်ဝဲဒၣ် Russia အကဘီထံတဘ့ၣ်လၢဟဲတီန့ၢ်ဝဲဒၣ် Iran အတၢ်စုကဝဲၤ တၢ်တခါန့ၣ် ယတထံၣ်လၢတၢ်ကစီၣ်ဒုး confirm ဝဲဒၣ်ဘၣ်. ဘၣ်ဆၣ်တၢ်ကစီၣ်လၢအဆံးန့ၣ် ယထံၣ်အဟးထီၣ်တဘျုးခါညါ ကွဲးကဒီးဝဲဒၣ်ဆူအကတၢၢ် တဲဝဲဒၣ်လၢ การนำทหารนับล้านชีวิตมาเผชิญหน้ากับเครื่องจักรสงครามที่ทันสมัยที่สุดในโลก จะกลายเป็นสมรภูมิที่ชี้ขาดชัยชนะ တဲဝဲဒၣ်လၢသုးအနီၣ်ဂံၢ်လၢအကကွဲၢ် ဒီးတၢ်စုကဝဲၤ လၢအလဲၤထီၣ်လဲၤထီကတၢၢ်လၢဟီၣ်ခိၣ်ချၢ အဝဲန့ၣ်ဒုးတဲဝဲဒၣ်ကမ့ၢ်ဝဲဒၣ်တၢ်ဒုးမဲာ်သၣ်လၢကဘၣ်တၢ်ဆၢတဲာ်အီၤလီၤ. အခီပညီန့ၣ် တၢ်စုကဝဲၤလၢအဂ့ၤဒီးအပတီၢ်ထီဒ်အမဲရကၤအသိး ကမၤနၢၤသုးအနီၣ်ဂံၢ်အါအါဂီၢ်ဂီၢ် Iran အသုးဧါ, မ့တမ့ၢ်ဘၣ်ဃီန့ၣ် သုးအနီၣ်ဂံၢ်အါ ကမၤနၢၤ technology သုးတၢ်ပီးတၢ်လီပတီၢ်ထီဒ်သိးဒီးအမဲရကၤဧါန့ၣ်ဒုး ပတဲတဘၣ်ဘၣ်. တဲဝဲဒၣ် หรือเป็นเพียงจุดเริ่มต้นของการสังหารหมู่ครั้งใหญ่ที่สุดในศตวรรษ မ့တမ့ၢ်ဘၣ်ဃီန့ၣ် တဲဝဲဒၣ်အဝဲအံၤ ကမ့ၢ်ဝဲဒၣ်တၢ်ဒုးလၢအပှဲၤဒီးတၢ်သံတၢ်ပှၢ် ဒိၣ်ဒိၣ်မုၢ်မုၢ်လၢနံၣ် 100 အတီၢ်ပူၤဆၢကတီၢ်နၣ်ရံၣ်ခဲအံၤဧါ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်ကစီၣ်တခါန့ၣ်ဒီး Thai TV 2 လဲၤဟံးန့ၢ်ဝဲဒၣ်လၢ Tasnim အတၢ်ကစီၣ် ဒီးဟံးန့ၢ်ဝဲဒၣ်လၢ RIA Novosti Russia အတၢ်ကစီၣ် ဒီးဟံးန့ၢ်ဝဲဒၣ်လၢ Axios အတၢ်ကစီၣ် လၢတၢ်ကစီၣ်သန့သၢခါန့ၣ်လီၤ. မၤတဘၣ်ဘၣ်, အဂၤတကကွဲၢ် ဝံၤဘျီန့ၣ်ဒီး အဝဲတဒူၣ်အဂၤတကကွဲၢ်တအိၣ်ဘၣ် ဘၣ်ဆၣ်သနာ်က့ လၢတၢ်စုကဝဲၤတပၤတၢ်လဲၤထီၣ်လဲၤထီအိၣ် ဘၣ်အိၣ်ခိးကွၢ်လီၤ, ဘၣ်အိၣ်ခိးကွၢ်လီၤ. မ့ၢ်အဝဲကလဲၤထီၣ် အဝဲပကတဲဒ်လဲၣ် မ့ၢ်က win ကနၢၤဖဲလဲၣ်တပၤလဲၣ်ဒုး ပတဲတသ့ဘၣ်. အဝဲန့ၣ်ဒီးမ့ၢ်ဝဲဒၣ် Iran အတၢ်ဟူးတၢ်ဂဲၤ လၢအိၣ်ခိးကတီၤဃာ်ဝဲဒၣ်အမဲရကၤ ကတူၢ်လိာ်ဝဲဒၣ်အမဲရကၤသုး ဝံၤဘျီန့ၣ် ကခူၣ်လီၤဘါဘၢဝဲဒၣ်အမဲရကၤသုးလၢအသုးဝဲသ့ၣ်တဖၣ်အကိာ်ပူၤ တလီၤဆီဒီးအသုးဝဲသ့ၣ်တဖၣ်ဟဲလီၤတဲာ်လၢ လရာ်တၢ်ပူၤဖးယိာ်ဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.